Hello, ဟါလၢအဂ့ၤ ကိးဒံနီၢ်ဂၤဒဲး မံလၢာ်လံဧါ. မံဒ်တဂ့ၤနီၤ ကဒိကနၣ်တၢ်ကစီၣ်တနံၤညါအံၤန့ၣ် လါအ့ဖြ့ၣ် 7 သီလံ 2022 မ့ၢ်ဝဲဒၣ် Thursday မုၢ်လ့ၤဧိၤ ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ကတဲပျးသုဘၣ်ဃးဝဲဒၣ် Walmart တဝဲနီၤ, Walmart နီၤ, ပှၤကညီကိးကလး Walmart တဝဲ Walmart တဝဲန့ၣ် လိၣ်ဘၣ်အါထီၣ်ဝဲဒၣ် truck drivers နီၤ, ပှၤနီၣ်ဝဲဒၣ် truck ကးဖးဒိၣ်သ့ၣ်တဖၣ်နီၤ. ခဲခဲအံၤန့ၣ် လၢကီၢ်အမဲရကၤပူၤန့ၣ်နီၤ အဝဲသ့ၣ်လိၣ်ဘၣ်အါထီၣ်ဝဲဒၣ် ပှၤနီၣ် truck သ့ၣ်အါမး, အဃိသတးန့ၣ် Walmart တဝဲန့ၣ်နီၤ အဝဲသ့ၣ်ကဟ့ၣ်ဝဲဒၣ် training မ့ၢ်ဂ့ၤ ဒီးအဘူးလဲသ့ၣ်ကဒိၣ်ထီၣ်အဃိန့ၣ်နီၤ ကတဲပျးဝဲဒၣ် တၢ်ခွဲးတၢ်ယာ်တခါအံၤအဃိသတးန့ၣ် ပှၤကညီဖိသ့ၣ်လၢ အဲၣ်ဒိးဆီတလဲတၢ်ဖံးတၢ်မၤနီၤ, ပဟဲတုၤသီအမဲရကၤခါန့ၣ် ပတသ့ၣ်ညါတၢ်ဖံးတၢ်မၤအဂ့ၢ်အကျိၤအါဘၣ်နီၤ, ပလဲၤမၤတၢ်လၢထီညါယိာ် ဆီညါယိာ် ကျီညါယိာ်, ဒီးတဆီဘၣ်ဆီန့ၣ်နီၤ ပသ့ၣ်ညါအါထီၣ်ဝဲန့ၣ် ပတလၢ်လီၤသးနီၤ, ပလဲၤမၤတၢ်လၢအဝဲန့ၣ် တၢ်လီၢ်အဂုၤအဂၤသ့ၣ်တဖၣ်နီၤ. ဒီးခဲအံၤန့ၣ် ကတဲပျးသု Walmart န့ၣ်လီၤနီၤ. Walmart န့ၣ် ပှၤသ့ၣ်ညါကိးဂၤဒဲးလီၤနီၤ, ပှၤတသ့ၣ်ညါန့ၣ် တအိၣ်ဘၣ်အံၤဆိကမိၣ်ဒံးနီၤ, ပဝဲပှၤကညီဖိကိးဂၤန့ၣ် လဲၤပှ့ၤတၢ်လၢ Walmart လီၤ. ဒီးခဲအံၤန့ၣ် တၢ်ကစီၣ်တဝဲလၢ အမ့ၢ်ဝဲဒၣ် CNBC တဝဲပာ်ဖျါထီၣ်ဝဲဒၣ်နီၤ, Walmart တဲဝဲဒၣ်လၢနီၤ အဝဲသ့ၣ်ကဟ့ၣ်အါထီၣ်ဝဲဒၣ်ပှၤနီၣ် truck သ့ၣ်တဖၣ်န့ၣ် အစ့နီၤ, ကဟ့ၣ်အါထီၣ်ဝဲဒၣ် အလါဘူးလါလဲ အလါဘူးလါလဲစ့, ဘျီဒ်န့ၣ်နီၤ ကဟ့ၣ်စ့ၢ်ကီးဝဲဒၣ် training program နီၤ, ခီဖျိလၢ အမဲရကၤပူၤတဝဲန့ၣ် ပှၤနီၣ် truck ဒၣ်လဲာ် အနီၣ်ဂံၢ်သ့ၣ်န့ၣ် တလၢဘၣ်, ပှၤနီၣ် truck တဝဲတလၢဘၣ်အဃိန့ၣ်နီၤ အဝဲသ့ၣ်လိၣ်ဘၣ်အါထီၣ်ဝဲဒၣ်ပှၤကညီနီၤ. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ ပာ်ဖျါထီၣ်ဝဲဒၣ်လၢ Walmart တဲဝဲဒၣ် တနံၤညါအံၤ Thursday န့ၣ် ဘိးဘၣ်ရၤလီၤဝဲဒၣ်လၢနီၤ ပှၤလၢအနီၣ်ဝဲဒၣ် long haul truck drivers နီၤ, long haul truck န့ၣ်နီၤ မ့ၢ်ဝဲဒၣ် truck ဒ်အံၤတကလုာ်သ့ၣ်တဖၣ်နီၤ, ပှၤလၢအနီၣ်ဘူး truck န့ၣ် သ့ၣ်ညါဝဲလီၤနီၤ, ပှၤလၢအနီၣ်ဝဲဒၣ် long haul truck ဒ်န့ၣ်သ့ၣ်တဖၣ် အဂီၢ် အဝဲကဟ့ၣ်ဝဲဒၣ် training နီၤ, က train ဝဲဒၣ် next generation နီၤ, ပှၤစံညါတစိၤဒၣ်ဝဲ, ဒီးကမၤအါထီၣ်ဝဲဒၣ် ပှၤလၢအနီၣ်ဝဲဒၣ် truck သ့ၣ်တဖၣ်အနီၣ်ဂံၢ်နီၣ်ဒွး, ဒီးဖဲအံၤန့ၣ်နီၤ retailer နီၤ, retailer စံးတၢ်န့ၣ် ဆဲးဖးဒိၣ်လၢအမ့ၢ်ဝဲဒၣ် Walmart ဝဲအံၤန့ၣ် တဲဒၣ်လၢနီၤ truck drivers သ့ၣ်တဖၣ်ခဲအံၤန့ၣ် တၢ်ကဟ့ၣ်ဝဲဒၣ်အဘူးအလဲနီၤ, တၢ်ဟ့ၣ်ဝဲဒၣ်အဘူးအလဲန့ၣ် 7500 မၢထီၣ်ဘးဝဲဒၣ်လၢ တကလီၢ် တကလးထဲန့ၣ်ညါန့ၣ်လီၤနီၤ. Truck driver လၢအကဲဝဲဒၣ် Walmart အ truck driver သ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်အဘူးအလဲအါထီၣ်နီၤ, အါထီၣ်န့ၣ် ကမ့ၢ်ဝဲဒၣ်တၢ်ဆံးအါလဲၣ်နီၤ, ကမ့ၢ်ဝဲဒၣ် 7500 မၢ ဒီးတကလီၢ်တကလးဘၢၣ်စၢၤနီၤ. အဃိသတးန့ၣ် ပှၤလၢအဲၣ်ဒိးဆီတလဲတၢ်ဖံးတၢ်မၤ အဲၣ်ဒိးကဲထီၣ် truck driver မၤန့ၢ်စ့အါသ့ၣ်တဖၣ် Walmart တဝဲအိးထီၣ်ဝဲဒၣ် program ဝဲအံၤ, ဒီးတကးဒံးဘၣ်န့ၣ်နီၤ company တဝဲန့ၣ်နီၤ ခဲခဲအံၤဒ်န့ၣ် salary range နီၤ, salary အဘူးအလဲ range အံၤဒ်န့ၣ် တပာ်ဖျါဒံးဘၣ်, ဘၣ်ဆၣ်ဒီးတဲဝဲဒၣ်လၢနီၤ average နီၤ, တနံၣ်တနံၣ်တဝဲ ပှၤလၢအနီၣ် truck ဒၣ်ဝဲန့ၣ် အတၢ်ဟဲနုာ် average နီၤ, စံးတၢ်န့ၣ် အဖးဖီမ့ၢ်နီၤ, တၢ်လၢ average န့ၣ် ကမ့ၢ်ဝဲဒၣ်အဘၢၣ်စၢၤမ့ၢ်နီၤ, လၢ 87,500 မ့ၢ်နီၤ, 87,500 ထဲန့ၣ်ညါ, ဒီးကအါထီၣ်န့ၢ်ဝဲဒၣ်စဲးသ့ ကစၢ်လီၤန့ၢ်ဝဲဒၣ်တစဲးသ့, ဘၣ်ဆၣ်ဒီးအါတက့ၢ် ပှၤလၢအနီၣ်ဝဲဒၣ် truck န့ၣ် တၢ်ဟဲနုာ်တနံၣ်တနံၣ်န့ၣ်နီၤ 800,000 ဘျဲၣ်န့ၣ်လီၤ. ဒီး Walmart စးထီၣ်ဝဲဒၣ်နီၤ program တခါန့ၣ်နီၤ 12 နွံနီၤ လၢကသိၣ်လိဝဲဒၣ်ပှၤနီၣ် truck နီၤ new generation truck drivers သ့ၣ်တဖၣ်လၢ Sanger Texas ဖဲန့ၣ် ဒီးလၢ Dover Delaware ဖဲန့ၣ်နီၤ Sanger Texas, Dover, sorry, Dover Delaware ဖဲန့ၣ်, ဒီးအဝဲပှၤလၢအဲၣ်ဒိးမၤလိဝဲဒၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ဒၣ် commercial driver license နီၤ, commercial driver license န့ၣ် driver license လၢနနီၣ်ဝဲဒၣ် truck သ့ၣ်မ့ၢ်ဂ့ၤ, နနီၣ်ဝဲဒၣ် သိလ့ၣ်လၢအကဲဝဲဒၣ်နီၤ ပကတဲတၢ်လဲၣ် တၢ်ကူလၢမၤကၤအသိလ့ၣ်တဖၣ်, ဒီး drive ဝဲဒၣ် Walmart fleet နီၤ, ဒီးတဲဝဲဒၣ်က cover ဝဲဒၣ် license အဘူးအလဲနီၤ, ဒီးနကထီၣ်ဝဲဒၣ် truck driver license နီၤ, အဝဲန့ၣ် တၢ်မၤလိဒီး license အဘူးအလဲန့ၣ်နီၤ, တဲဒၣ်ကလီၤတဲာ်ဝဲဒၣ် 4 မၢတုၤလၢ 5 မၢအဘၢၣ်စၢၤန့ၣ် အဝဲသ့ၣ်က cover ဝဲဒၣ် 4 မၢတုၤလၢ 5 မၢအဘၢၣ်စၢၤဖဲန့ၣ်, ဒီး program ဝဲအံၤန့ၣ်နီၤ ကအိးထီၣ်ဝဲဒၣ်လၢ အဝဲန့ၣ် Walmart အ site သ့ၣ်တဖၣ် အဝဲသ့ၣ်က train ဝဲဒၣ် စံးတၢ်န့ၣ် Walmart site န့ၣ် တလၢ်လီၤသးလၢကီၢ်အမဲရကၤဒီတဘ့ၣ်လီၤ. ဒီးအဝဲသ့ၣ်န့ၣ် လိၣ်ဘၣ်အါထီၣ်ဝဲဒၣ်ပှၤနီၣ်ဝဲဒၣ် truck သ့ၣ်တဖၣ်နီၤ, အဃိသတးန့ၣ် က train ဝဲဒၣ်, ဒီးတဲဒၣ်လၢနီၤ ခါဆူညါန့ၣ်နီၤ ဝါမးပှၤမၤတၢ်ဖိကိးဂၤဒဲးန့ၣ် apply ဝဲဒၣ် program ဝဲအံၤန့ၣ်လီၤ. နမ့ၢ်ကဲပှၤသူၣ်ဘၣ်သးစၢ်မ့ၢ်နမၤလၢဝါမးဒီး နအဲၣ်ဒိး apply ထီၣ်ဝဲဒၣ် ထီၣ်တၢ်မၤလိလၢ truck driver ကဒိးန့ၢ်ဘၣ်ဝဲဒၣ် commercial driver license ဝဲန့ၣ် န apply ထီၣ်ဝဲဒၣ်န့ၣ် ခါဆူညါနီၤ ကပာ်လီၤဝဲဒၣ်အနံၣ်သီဖဲလဲၣ်အီၤဒ်န့ၣ် ပတသ့ၣ်ညါဘၣ်ဒံးဘၣ် ဘၣ်ဆၣ်ဒီးတဲဒၣ်လၢခါဆူညါနီၤ ဒီး company တဝဲန့ၣ်နီၤ တနံၣ်တနံၣ်န့ၣ် အဲၣ်ဒိး train ဝဲဒၣ်ပှၤအဂၤန့ၣ် 400 တုၤလၢ 800 ညါ, တနံၣ်တနံၣ်န့ၣ် အဲၣ်ဒိး train ဝဲဒၣ် ပှၤမၤတၢ်ဖိလၢကနီၣ်ဝဲဒၣ် truck န့ၣ် အဂၤ 400 တုၤဝဲဒၣ်လၢ 800 ညါန့ၣ်လီၤ. ဒီး Walmart န့ၣ်နီၤ မ့ၢ်ဝဲဒၣ်လၢကီၢ်အမဲရကၤပူၤန့ၣ် company, private company ဖးဒိၣ်တဖျၢၣ် လၢပှၤမၤတၢ်ဖိန့ၣ် အိၣ်ဝဲဒၣ် 106 ကလီၢ်ညါ လၢအမဲရကၤပူၤန့ၣ် ဒီတဘ့ၣ်တဝဲ Walmart ကိးဖျၢၣ်ဒဲးတဝဲန့ၣ် ပှၤမၤတၢ်ဖိခဲလၢာ်န့ၣ် အိၣ်ဝဲဒၣ်နီၤ အဝဲသ့ၣ်န့ၣ် ပကတဲဒ်လဲၣ် ဟ့ၣ်တၢ်ဖံးတၢ်မၤနီၤ ပှၤမၤတၢ်ဖိန့ၣ်အိၣ်ဝဲဒၣ် တကလီၢ်ဒီး sorry 106 ကလီၢ်ထဲန့ၣ်ညါ ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ်နီၤ ခီဖျိလၢ e-commerce ဒၣ်ဝဲနီၤ chain အဃိန့ၣ်နီၤ အဝဲသ့ၣ်ဘၣ် ကဘၣ်အဝဲန့ၣ် ဆှၢတၢ်ဖိတၢ်လံၤသ့ၣ်အါထီၣ် ဒီးကဘၣ် delivery တၢ်အါထီၣ်အဃိန့ၣ် လိၣ်ဘၣ်အါထီၣ်ဝဲဒၣ်ပှၤနီၣ်ဝဲဒၣ် truck န့ၣ်လီၤ. ဒီး truck driver လၢ ကီၢ်အမဲရကၤတဝဲန့ၣ်နီၤ ခဲခဲအံၤန့ၣ်နီၤ တဲဝဲဒၣ် အစှၤကတၢၢ်နီၤ လၢကိးဘျီဒဲးအဆၢကတီၢ် စံးတၢ်န့ၣ် အနီၣ်ဂံၢ်အစှၤကတၢၢ်လီၤနီၤ. လၢအပူၤကွံာ်တနံၣ်တဝဲန့ၣ် truck drivers လၢအမဲရကၤဒီဘ့ၣ်န့ၣ် အိၣ်ဝဲဒၣ် 80000 နီၤ 80000 ဘၣ်ဆၣ်ဒီးအမဲရကၤကီၢ်ဝဲအံၤန့ၣ် ဒိၣ်ဝဲဒၣ်ဒိၣ်မး ကီၢ်စဲၣ်န့ၣ် အိၣ်ဝဲဒၣ်ဘ့ၣ် 50 ဒီး territory သ့ၣ်တဖၣ်န့ၣ် အိၣ်ဒံးဝဲဒၣ်နီၤ. ဒီး America Trucking Association ပာ်ဖျါထီၣ်ဝဲဒၣ်နီၣ်ဂံၢ်နီၣ်ဒွးဝဲအံၤ အပူၤကွံာ်တနံၣ်န့ၣ် truck drivers လၢအမဲရကၤဒီဘ့ၣ်န့ၣ် အိၣ်ဝဲဒၣ် 80000 န့ၣ်လီၤ. ဒီးပှၤမၤတၢ်ဖိစှၤမ့ၢ်ဂ့ၤန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ဂ့ၢ်ကီနီၤ ခီဖျိလၢဘၣ်ဆှၢတၢ်ဖိတၢ်လံၤသ့ၣ်နီၤ တံၤကီမ့ၢ်ဂ့ၤ ဒီးအဝဲန့ၣ်ပှၤပိာ်မုၣ်တနီၤဘၣ်နုာ်လီၤဝဲဒၣ်လၢ truck driver industry နီၤ ပှၤပိာ်မုၣ်ဒၣ်လဲာ်အနုာ်လီၤအါထီၣ်ဝဲဒၣ်လၢပှၤနီၣ်ဝဲဒၣ် truck န့ၣ် အိၣ်ထီၣ်ဝဲဒၣ် ဒီး Walmart တဝဲန့ၣ်နီၤ ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤဝဲအံၤ လၢက train အါထီၣ်ဝဲဒၣ် ပှၤနီၣ် truck န့ၣ် လၢ Thursday ဂီၤခီနံၤတဝဲ လၢအဝဲသ့ၣ်အ corporate website ဒၣ်ဝဲဖဲန့ၣ်နီၤ ဒီးခဲခဲအံၤန့ၣ် Walmart တဝဲ ထဲလီၤလၢ Walmart လၢကီၢ်အမဲရကၤဒီတဘ့ၣ်တဝဲန့ၣ် အ truck drivers န့ၣ် အိၣ်ဝဲဒၣ် 12000 ထဲန့ၣ်နီၤ ဒီး company ဒၣ်ဝဲန့ၣ် ပကတဲဒ်လဲၣ် 2021 အပူၤန့ၣ် အဝဲသ့ၣ် hire အါထီၣ်ဝဲဒၣ်နီၤ စံးတၢ်န့ၣ် မၤန့ၢ်အါထီၣ်ဝဲဒၣ် ပှၤကဲဝဲဒၣ် truck driver န့ၣ် 4500 ဂၤညါ လၢ 2021 တနံၣ်အပူၤ အဝဲအံၤန့ၣ်မ့ၢ်ဝဲဒၣ်လၢတၢ်စံၣ်စိၤပူၤန့ၣ်နီၤ အအါကတၢၢ် နီၣ်ဂံၢ်နီၣ်ဒွးအါကတၢၢ်လၢအဝဲသ့ၣ် hire ဝဲဒၣ် ဒီးဖဲလၢ pandemic ဆၢကတီၢ်န့ၣ်နီၤ Walmart တဝဲနီၤ အဆါတၢ်န့ၣ် လၢ online တဝဲအါထီၣ် ပှၤ order တၢ်လၢ online သ့ၣ်မတၤသ့ၣ်အါထီၣ် curbside pickup နီၤ စံးတၢ်န့ၣ် ပှၤ order ဝဲဒၣ်လၢ online ပူၤမ့ၢ်ဝံၤန့ၣ် လဲၤမၤန့ၢ်ဝဲဒၣ်လၢ Walmart ပကတဲဒ်လဲၣ် site ကပၤ ပှၤဟဲကၠီၣ်လီၤန့ၢ်အီၤလၢတၢ်ချၢကန့ၣ်မ့ၢ်နီၤ အါထီၣ်ဝဲဒၣ် 11% နီၤ e-commerce နီၤ တၢ်လၢပှၤပှ့ၤတၢ်ဆါတၢ်လၢ online ပူၤန့ၣ် တၢ်ကိးဝဲဒၣ်လၢ e-commerce, e-commerce ဒၣ်ဝဲအါထီၣ်ဝဲဒၣ်နီၤ အဃိသတးန့ၣ်နီၤ အဝဲန့ၣ် လၢခံနံၣ်အတီၢ်ပူၤတဝဲန့ၣ်နီၤ ပှၤလၢပှ့ၤတၢ် Walmart လၢအပှ့ၤတၢ်လၢ online န့ၣ် အါထီၣ်ဝဲဒၣ် 90 မျးကယၤညါ လၢတၢ်န့ၣ်အဃိန့ၣ် အဝဲသ့ၣ်လိၣ်ဘၣ်အါထီၣ်ဝဲဒၣ် truck drivers သ့ၣ်တဖၣ် လၢက deliver အါထီၣ်တၢ်ဖိတၢ်လံၤသ့ၣ်မ့ၢ်ဂ့ၤ လၢပှၤ order တၢ်လၢ online သ့ၣ်တဖၣ်အဂီၢ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢအဝဲန့ၣ်ဟ့ၣ်ခီဟ့ၣ်နီၤဝဲဒၣ်သုလၢတနံၤညါအံၤ အဃိသတးန့ၣ် ပှၤလၢအဲၣ်ဒိးကဲဝဲဒၣ် truck drivers အိၣ်ပှဲၤဂၤလဲၣ် ပှၤပိာ်မုၣ်လၢအနီၣ်ဝဲဒၣ် truck သ့ၣ်မတၤသ့ၣ်အိၣ်စ့ၢ်ကီးဒၣ် Do Walmart require vaccine? That's a good question နီၤ. အဝဲန့ၣ် နဆဲးကွၢ်သ့စ့ၢ်ကီးလီၤ. ဘၣ်ဆၣ်ဒီးယတနၢ်ဟူဘၣ်, ယနၢ်ဟူအါတက့ၢ်လၢ maybe I can check. Does, shoot, from VACCINE. Okay. ယဆိကမိၣ်ဒီး Walmart say overwhelming majority ယဆိကမိၣ်ဒီးတမၤဝဲဒၣ် mandatory ဘၣ်နီၤ, စံးတၢ်န့ၣ် တပာ်လီၤဝဲဒၣ်လၢတၢ်ဘျၢပကတဲဒ်လဲၣ် တဆဲးကသံၣ်န့ၣ် တသ့ဘၣ်ဒ်န့ၣ်ဒီး ယဆိကမိၣ်တအိၣ်ဘၣ်နီၤ. I don't even know how to drive a car. It's okay. A lot of people doesn't know how to drive a car, okay? တနံၣ်သရၣ်မုၣ်တနံၣ်န့ၣ် ထီၣ်ဘးဝဲဒၣ်လၢ 80000 ဘျဲၣ်မး ပှၤနီၣ် trucks န့ၣ်နီၤ, 80000 လၢအဝဲန့ၣ် က့ dollar မးနီၤ. လဲၤထီၣ်တၢ်မၤလိမ့ၢ်နီၤ, truck driver သ့ၣ်န့ၣ်စ့အါမး ဘၣ်ဆၣ်ဒီးနဘၣ်ဟးယံာ်နီၤ, နဘၣ်ဟးယံာ်ဒီးဟံၣ်ဃီ, နဘၣ်နီၣ်ကါဒီးယံာ်, နဟဲက့ၤတုၤလၢဟံၣ်န့ၣ် တလါမးတဘျီထဲန့ၣ်လီၤ. နဖိနမါမ့ၢ်အိၣ်ဒီးအစံးတပ့ၢ်ဘၣ်နီၤ, အဝဲန့ၣ် တမံၤဖိဃုာ်ဘၣ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးနမ့ၢ်ကဲပှၤသဘျ့အီၤဒ်န့ၣ် go for it. If you guys are single, go for it. နီၣ် truck ဆူဃာ်စ့မ့ၢ်ဧါနီၤ, မ့ၢ်ဝံၤန့ၣ် ဟံးမါဟ့ၣ်လီၤက့ၤအီၤစ့ဆဲးန့ၣ်ခဲလၢာ်. မ့ၢ်ဝံၤန့ၣ် သုလဲၤအီဘံယၤန့ၣ် အကလူးတီၢ်သုဒ်န့ၣ် အတကိးဆ့ၣ်နီၤကီၢ်ဂ့ၤ. လၢအံၤတဂၤတဲဝဲဒၣ်နီၤ, ယဟံးမါတဘူၣ်လၢၤဘၣ်, အတကိးတဂၤအံၤဆ့ၣ်နီၤ. နၤက့ဘၣ်တၢ်လဲၤလူၤတီၢ်လၢသံခဲလီၤ. အဃိသတးန့ၣ် လဲၤနီၣ်ကါလၢ Walmart Super စ့ ဟ့ၣ်လီၤသုမါ သုမ့ၢ်လဲၤပှ့ၤအီဘံယၤန့ၣ် အကဟဲလူၤသုလၢနီၣ်တီၢ်ဘိဖးဒိၣ်တဘိန့ၣ်. Okay, တၢ်ဘျုးဒိၣ်မး. အဝဲန့ၣ်မ့ၢ်ဒၣ်တၢ်ကစီၣ်တၢတပတီၢ်လၢသုဒိကနၣ်တၢ်ကစီၣ်အံၤ တၢ်ဘျုးဒိၣ်မး. ဟ့ၣ်ယၤ thumbs up ကွဲးလီၤ comment, subscribe Daily Karen News Channel ဖီလီၤ. ပကလဲၤဒၣ်တၢ်ကစီၣ်ဆူညါတခါန့ၣ် မဟါကတနံၤန့ၣ် Zelensky, Volodymyr Zelensky ဒီးဝဲတဲဒၣ် UN သ့ၣ်တဖၣ်န့ၣ် useless နီၤ, အဝဲန့ၣ်တကျၢၤသံဘၣ်. ဒီးတနံၤညါအံၤန့ၣ် UN ဒီးဝဲတၢ်ဘၣ်ဒိဆါတလၢ ယမၤဝဲဒၣ်တၢ်ဆီတလဲလၢ Russia အဖီခိၣ်လံ. အဃိသတးန့ၣ် တၢ်ကစီၣ်အဂ့ၤတခါ ယအဲၣ်ဒိးဟ့ၣ်ခီညီသု အိၣ်ခိးဒိကနၣ်ဝဲဒၣ်တက့ၢ်နီၤ. တၢ်ဘျုး.